ယတကွၢ်မ့ၢ်ထံလၢနဘျါဒီး ယမ့ၢ်ဖးယံၤဝဲအကျိန့ၣ် ယလဲၤသ့ၣ်ညါဘၣ် ယတဘၣ် ယပှၤသံတအိၣ်န့ၣ်ဘၣ်. ခိၣ်သးကန့ၣ် ဘၣ်အိၣ်ဒီး ABCD မ့ၢ်ပှၤသးဝံၤနီၤ. အိၣ်မ့ၢ်ဖဲအံၤ အဲမုၢ်တတီၢ် အဲမုၢ်ဖျၢၣ်စဲး လၢတအိၣ်မ့ၢ်တဘိ ယတဲဒၣ်န့ၣ် အဘၣ်လဲၤလၢတသးလဲၤကမၤလီၤ. သုဝဲန့ၣ်လၢခီၣ်ထံးမး. လၢန့ၣ်ဖးယံၤဝဲကီး တရၢမ့ၢ်ဘဲန့ၣ် လၢဖးကၠီဝဲနီၤ ခါလၢခိၣ်ဘၣ်ဒီးတဲ သဝီတဖျၢၣ်အံၤန့ၣ် ပှၤကိးဝဲဒၣ်လၢမဲာ်သီထံသဝီနီၤ, ဖဲနံၤညါအံၤန့ၣ်နီၤ, ပဟဲဟးလၢအမၤစိးဖဲ, ဘၣ်ပဟဲအီၤတကိးမ့ၢ်, ဘဲရၣ်ခဲမုၢ်ဆ့ၣ်န့ၣ် ပကဟဲအီၤဒ်မ့ၢ်တဘျီ, တၢ်သူၣ်ဖှံသးညီခဲမုၢ်ဆ့ၣ်လီၤ, အိၣ်ယၤ သရၣ်မုၣ်အထူ ကမျၢ်မဲ, တပာ်ဘၣ်ပှဲၤတ့ၢ်လီၤ, တဘၣ်လၢခိၣ်သဲးဘၣ်ဝံၤ ပကညီဖိလၢကစၢၢ်ခိၣ် မၤခရံာ်အိၣ်ဖျဲၣ်, ကစၢၢ်ခိၣ်ဖိအမ့ၢ်ဘဲရၣ် ပှၤမၤခရံာ်, တဟါညါအံၤ ပဟဲဟးလိာ်ကွဲဒၣ်လၢပှၤမၤခရံာ်အိၣ်ဖျဲၣ်မး, ကသူ ဆီညၣ် ပဆူမ့ၢ်တပံၤလၢ်လီၤ, လၢထးခီနၤ, ဖဲကံဧါ, ပှၤမၤခရံာ်အိၣ်ဖျဲၣ်မး, ပဟဲဟးလိာ်ကွဲလၢ ကစၢၢ်ခိၣ်နီၤ, ကစၢၢ်ခိၣ်မၤခရံာ်အိၣ်ဖျဲၣ်, မုၢ်ရၢ ပအိၣ်လၢကီၢ်ကၠီၣ်တဲၣ်တနံၤညါအံၤန့ၣ် ပတန့ၢ်မၤဘၣ်, ထီၣ်ညၣ်, ထီၣ်ညၣ်လၢခဲမုၢ်ဆ့ၣ်ဒ်အီၣ်ဘၣ်လံနီၤ. ပသရၣ်တဂၤဝဲ ဟဲမၤစၢၤတၢ်ဖဲအံၤမး, တၢ်ခဲအံၤ သုဟဲသူၣ်ထီၣ်ပှဲၤနံၣ်လံလဲၣ် လၢတၢ်မၤလၤတၢ်, ယဟဲနုာ်လီၤမၤခံနံၣ်, လၢသရၣ်မၤန့ၢ်မး, ခံနံၣ်ဒ်, ကဲ, ပကိးမ့ၢ်ဧါ, ဒိးန့ၢ်ဧါတၢ်ဂၤ, ခဲခဲအံၤပကဟံးန့ၢ် သရၣ်ဖူလၢ် ကိးမ့ၢ်လၢဝဲဒၣ်အံၤ, ဝဲဒၣ်ဒ် လၢဝ့ၢ်ဝဲတန့ၢ်အီၤဘၣ်မ့ၢ်လၢ တၢ်ကပီၤ, ဆီညၣ်, တၢ်ဒုး, တၢ်ကွၢ်ထံ, တၢ်တိၢ်ဟဲ, မ့ၢ်ဘိၣ်တကွံလၢ်, ဝဲန့ၣ်ဖိပလံၤ လၢမ့ၢ်ခီခံ, ပှၤကညီနီၢ်တၢမး, ပှၤကညီနီၢ်တၢ, လၢပအိၣ်လၢန့ၣ် ဖုဘၣ်ဘၣ်န့ၣ်, တနံၤတခီညါအံၤ ပအီၣ်ဝဲဒၣ်တၢ်ကပီၤဒီး ဂ့ၢ်သုးဒုးကပီၤ, သုးဒုးကပီၤ, ပယဲယီၤဘဲလၢဆၢက့ၤထူၣ်လီၤနၤ, ကနၣ်ဘၣ်ယဲ, ဝံၤလၢဆၢက့ၤထူၣ်, နကဆၢခီၣ်ဒ့လဲလဲလီၤအံၤ, ယယီၤဘဲအီၤနခါ, ပပျီဒီးမ့ၢ်လဲၣ်, ပှၤဝဲန့ၣ်ဘဲရၣ်, ပိာ်မ့ၢ်ဘၣ်တကီဒီးထီယံၤ, ပိာ်ဆီညါဘၣ်တကီဒီးထီထီအိၣ်လၢတၢ်ခဲဝဲန့ၣ်, ထီတပူၤဃီ, ထီတပူၤဃီ, ထီတပူၤဃီဘဲ, ထီထီအီၣ်ပှၤကညီအီၣ်, လဲၤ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 , ကီလဲၤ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 , အီၣ်ကါမ့ၢ်လဲၤက့ၤ တၢ်ဘျုးတၢ်ဘျုး, ပကိးမ့ၢ်လီၤ, တၢ်ပကိးမ့ၢ်လီၤ, ပှၤဖိသၣ်ဖိန့ၣ် လၢကဲဃီဒီးအမ့ၢ်, ပှၤပှၤကီးဘျီ, ဝဲပအိၣ်လၢနံၤပှၤဖိသၣ်န့ၣ်နံၤဒီး, နမ့ၢ်အီၣ်မ့ၤအီၣ်အဟီၣ်လီၤ, ဖိသၣ်လၢယိၤကီၢ်ဘၣ်တပီၣ်အီၣ်မ့ၤကဆီ, အီၣ်အါလီၤလၢကိၣ်, မညီလၢပၢ်န့ၣ်အီၣ်မ့ၤ, ဒိၣ်ထီၣ်လၢမ့ၤဖဲအီၣ်ဃု ဘဲအီၤ ဒီပုၢ်ဝဲၢ်ဂီၤတကွီၤ, ဝဲဂ့ၢ်သုဒုး, ဂ့ၢ်သုဒုးတမ့ၢ်ကယဲၢ်ဒုး ကယဲၢ်ဒုး, ကယဲၢ်ဒုး,